ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီကူး 19 သီနီၤ 2025 နံၣ်န့ၣ် ထံၣ်လိာ်ယဲၢ်ဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤကတဲဘၣ်တၢ်ကစီၣ်ခိၣ်တီဒီးခံထံၣ်နီၤ. သုး commission နီၤ ကဒိၣ်စိက့ၤဝဲဒၣ် Asia ကျဲမုၢ်အဂီၢ်န့ၣ် မၤဝဲဒၣ်ဝ့ၢ်ရၤမတံ ဒ်တဲာ်လုၢ်တဲာ်အသနူနီၤ တၢ်ကစီၣ်ပာ်ဖျါဝဲဒီး ခံဘိတဘိန့ၣ် ကရ့ၣ်နံၤကီၢ်နီၤ မိၢ်ခံလီၢ်ကဝီၤကဘီယူၤဟဲခးလီၤတၢ်ဒီး ဖဲတဂီၤအံၤနီၤ တၢ်ကစီၣ်ပာ်ဖျါဒီးနီၤ. တၢ်ကစီၣ်ခိၣ်တီခံထံၣ်လီၤနီၤ. ပယ phone ဖျၢၣ်အံၤ ယအိးထီၣ်က့ၤ တန့ၢ်ဘၣ်နလဲၣ်နီၤ. တံာ်တာ်တၢ်ဆၢကတီၢ်ယနီၤ. တဲဝဲဒၣ် သုး commission ကဒိၣ်စိက့ၤဝဲဒၣ် Asia ကျဲမုၢ်အဂီၢ်နီၤ မၤဝဲဝ့ၢ်ရၤမတံ ဒ်တဲာ်လုၢ်တဲာ်သနူဝံၤနီၤ မၤဆူၣ်ထီၣ်ဝဲဒၣ်သုးဂ့ၢ်ဝီအဂ့ၢ်ခီၣ်ထံး သုးဂ့ၢ်ဝီအဂ့ၢ်နီၤ ဂ့ၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤနီၤ. သုး commission အသုးကဒိၣ်စိက့ၤဝဲဒၣ် ကြုၢ်တုနီၤ ကြုၢ်တုဒီးနဘူးကျဲဒီး ကီးတရံး ရၤမတံ Asia ကျဲမုၢ်ဖးဒိၣ်နီၤ လၢလၢပှဲၤပှဲၤကန့ၢ်အဝဲအဂီၢ်န့ၣ်နီၤ စးထီၣ်လၢလါအီကူး တၢတနွံန့ၣ် ဟဲထီၣ်သုးကျိၤအဃိနီၤ တၢ်ဘၣ်ခးသဂၢၢ်လိာ်သးအိၣ်ထီၣ်ဝဲဒၣ် ဒီး KNLA သုးပာ်ဖှိၣ်အဘၢၣ်စၢၤန့ၣ်လီၤနီၤ. သုး commission အသုးန့ၣ်နီၤ စှၤသီအတီၢ်ပူၤန့ၣ် စူးကါဝဲသုးအဂံၢ်အဘါအါဂီၢ်ဝံၤ ဟဲထီၣ်သုးကျိၤဆူ Asia ကျဲမုၢ်န့ၣ်လီၤနီၤ. အပူၤကွံာ်တဘျီ ဒီတဲာ်ကွံာ်ဝဲဒၣ် internet ဒီးနီၤ ခဲအံၤတဘျီနီၤ ဒီတဲာ်ကွံာ်ဝဲဒၣ်သိအီၤ ပနံာ်တၢ်ဖိတၢ်လံၤတဖၣ်အဃိနီၤ သိအီၤဒီးပနံာ်တၢ်ဖိတၢ်လံၤတဖၣ် အပှ့ၤဒိၣ်ထီၣ်ဝဲခဲလၢာ်အဂ့ၢ်န့ၣ် ကီးတရံးလီၢ်ကဝီၤဖိတဂၤစံးဝဲန့ၣ်လီၤနီၤ. အပူၤကွံာ် လါအီကူး 14 သီအနံၤနီၤ သုး commission န့ၣ်နီၤ ကးတံာ်ဝဲဒၣ် ကးတံာ်ကွံာ်စဲးဖီကဟၣ်သူသိလၢ အိၣ်ကီၢ်ပူၤတဖၣ်နီၤ တၢ်တီၢ်သီနုာ်ဆူရၤမတံတကးဘၣ်နီၤ ကီၢ်ဆၢပနံာ်တၢ်ဖိတၢ်လံၤတဖၣ်စ့ၢ်ကီး တသုစိာ်ဆှၢအီၤဆူ ဝ့ၢ်ရၤမတံအပူၤအဂီၢ်န့ၣ် ပှၤပနံာ်ကၤတၢ်ဖိတဖၣ်စံးဝဲန့ၣ်လီၤနီၤ. သုး commission န့ၣ် ဒီတဲာ်ကွံာ်ဝဲဒၣ် စဲးဖီကဟၣ်သူဝဲ စဲးဖီကဟၣ်သူသိသ့ၣ်တဖၣ်န့ၣ်လီၤနီၤ. ဒီး SIM internet SIM ကးစ့ၢ်ကီးဒီတဲာ်ကွံာ်ဝဲန့ၣ်လီၤနီၤ. တိၢ်နီၣ်ဂံၢ်ခံလၢတၢ်တီဆှၢဝဲဒၣ်ပနံာ်တၢ်ဖိတၢ်လံၤတဖၣ်စ့ၢ်ကီး ကးတံာ်ကွံာ်ဝဲလီၤနီၤ. တိၢ်နီၣ်ဂံၢ်တၢန့ၣ်နီၤ တီဆှၢတၢ်ဖိတၢ်လံၤတန့ၢ်ဘၣ်နီၤ. အၢန့ၣ်ဒံးတၢ်အိၣ်သးအံၤတအိၣ်လၢၤဘၣ်အဂ့ၢ်န့ၣ် ရၤမတံဝ့ၢ်လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤနီၤ. ဒီးဖဲလါအီကူး 18 သီဂီၤခီ နၣ်ရံၣ် 10 လၢ ဂီၤ 10 တုၤလၢဟါခီနၣ်ရံၣ် 10 န့ၣ်နီၤ အတီၢ်ပူၤန့ၣ် ကီၢ်ပယီၤတကပၤနီၤ ကးတံာ်ကွံာ်ဝဲဒၣ်တိၢ်နီၣ်ဂံၢ်ခံ လၢတၢ်ဘျးစဲဃာ်ဝ့ၢ်ရၤမတံကီၢ်ပယီၤဒီးဝ့ၢ်မဲဆီးကီၢ်ကၠီၣ်တဲၣ်အံၤတစိၢ်တလီၢ်န့ၣ်လီၤနီၤ. တိၢ်နီၣ်ဂံၢ်ခံအပူၤနီၤ သိလ့ၣ်တီၢ်ပနံာ်တၢ်ဖိတၢ်လံၤ လၢဝ့ၢ်မဲဆီးတဖၣ်လၢ ကဆှၢဆူကီၢ်ပယီၤတကပၤတဖၣ်နီၤ အိၣ်ကးတံာ်သးအိၣ်ထီၣ်လံနီၤ 200 ဃၣ်ဃၣ်လံဒီးကီၢ်ကၠီၣ်တဲၣ်တကပၤန့ၣ် ဟ့ၣ်ဃာ်ဝဲဒၣ်တၢ်ပျဲထဲဒၣ်တလါအဃိန့ၣ်နီၤ သးသမူန့ၣ်မ့ၢ်လဲၤကွံာ်န့ၣ် ကၠီၣ်တဲၣ်တၢ်ပျဲသဲစးအသိးနီၤ တၢ်ကဟံးန့ၢ်အီၤပနံာ်တၢ်ဖိတၢ်လံၤတဖၣ်ဒ်ထံကီၢ်န့ၢ်ပၢဘၣ်အသိးအဂ့ၢ်န့ၣ်လီၤနီၤ. နမ့ၢ်မၤတၢ်သကိးတၢ်ဒီးမီၤစိရိၤဒံးဒီး နကွဲးလၢဝဲဒၣ်လံာ်အုၣ်သးမ့ၢ်န့ၢ်တလါဘၣ်ဆၣ်န့ၣ် မီၤစိရိၤမ့ၢ်မၤတံာ်တာ်နၤန့ၣ် နကဘၣ်ဆဲးကွဲးအါထီၣ်မးနီၤ. နမၤယဲပှၤမၤမနုၤတၢ်ကလါဒီးကနၤဝဲနီၤ. ပှၤမၤမနုၤတၢ်ကနၣ်ဘၣ်န့ၣ် တန့ၢ်ဝဲဒၣ်တၢ်ခိတၢ်သွဲယဘၣ်လီၤနီၤ. ဒီးသုး commission အသုးန့ၣ်နီၤ မၤဝဲဒၣ်ဝ့ၢ် ရၤမတံဟီၣ်ကဝီၤဒီတကျိၤဒ် ဘၣ်ကပအစိၤနီၤ တဲာ်လုၢ်တဲာ်အသနူန့ၣ်လီၤနီၤ. ဘၣ်ဆၣ်ဒီးနီၤ ကၠီၣ်တဲၣ်ကီၢ်ပယီၤကီၢ်ဆၢအပူၤကးတံာ်ဝဲ ပနံာ်သူတၢ်ဖိတၢ်လံၤတဖၣ်လ့ၤတက့ၤတန့ၢ်ဝဲဘၣ်အဃိနီၤ ပနံာ်အပှ့ၤကလံၤတခီနီၤ ကအိၣ်ထီၣ်ဝဲလီၤနီၤ ကဒိၣ်ထီၣ်ဝဲလီၤနီၤ. အဂ့ၢ်န့ၣ် ပနံာ်တၢ်ကၤဖိတဂၤစံးဝဲဒၣ်န့ၣ်လီၤနီၤ. တဲာ်လုၢ်တဲာ်တၢ်တိာ် ကူၣ်ကျဲၤသနူန့ၣ်နီၤ ကီၢ်ပယီၤသုးမုၢ်ဒိၣ် သူဝဲဒ်တၢ်စုကဝဲၤတခါအသိးဝံၤနီၤ ဒ်သိးထံဖိကီၢ်ဖိကမျၢၢ်ဒီးနီၤ တၢ်ပၢၢ်ဆၢကရၢတဖၣ် သုတဒိးန့ၢ်ဘၣ်တၢ်အီၣ်တၢ်အီစ့ပာ်ကီၤ တၢ်ကစီၣ်တၢ်ဆဲးကျိးဆဲးကျဲဒီး တၢ်ထၢဖှိၣ်ပှၤသီသုတန့ၢ်လၢၤအဂီၢ်အကျိၤအကျဲတခါန့ၣ်လီၤ. အတဲဝဲဒၣ်လၢဒူမီၤစိရိၤန့ၣ် ကမၤဝဲဒၣ် ဖၠၣ်လ့ဖၠၣ်မးနီၤ, ဖၠၣ်လ့ဖၠၣ်အသနူန့ၣ် ခဲအံၤန့ၣ် ကမၤဝဲဒၣ်လၢ ပဝဲဒၣ်တၢ်ပၢၢ်ဆၢကရၢဖဲန့ၣ်သ့ၣ်တဖၣ်မးနီၤ, သုတၢ်ဆဲးကျိးဆဲးကျဲသးန့ၣ်မးဒီး က့ပာ်ကီးမးနီၤ, လၢက့လၢကပာ်ကီးဝဲန့ၣ် သုတန့ၢ်လၢၤက့ဘၣ်နီၤ, ဒီးတၢ်အိးထီၣ်သ့ၣ်တဖၣ်သုတန့ၢ်ဘၣ်ဘၣ်, တဘျီန့ၣ် တၢ်ထၢဖှိၣ်သုးန့ၣ်သုတန့ၢ်ဘၣ်နီၤ, မၤဖၠၣ်လ့ဖၠၣ်နီၤ. ကနၤသိးန့ၣ် တၢ်လီၢ်ဖဲန့ၣ်ကဒီးမ့ၢ်အရၣ် စိဝဲ ဟဲထီၣ် control ဝဲလၢကစၢ်နီၤ ဒီးတၢ်ကစီၣ်ပာ်ဖျါနီၤ, ဒီးလၢ 1970 နံၣ်အလီၢ်ခံန့ၣ် ကီၢ်ပယီၤထံလီၢ်ကီၢ်ပူၤတၢ်သဘံၣ်သဘုၣ်တဖၣ်အပူၤနီၤ, ကီၢ်ပယီၤသုးမုၢ်ဒိၣ်ဒုးတၢ်ဒီး ပယီၤ Communist Party ဒီး KNU ကညီဒီကလုာ်စၢဖှိၣ်ကရၢတဖၣ်အဆၢကတီၢ်စးထီၣ်သူဝဲဒၣ်တဲာ်လွံၢ်တၢသနူအံၤန့ၣ်လီၤ. ရခၢၣ်ကီၢ်ဆၣ်စ့ၢ်ကီးဒီးသူဝဲဒၣ် တဲာ်လွံၢ်တၢအဃိဒီး လီၢ်ကဝီၤဖိတဖၣ်ဒီး တဒိးန့ၢ်ဘၣ်ဝဲဒၣ်တၢ်အီၣ်တၢ်အီတဖၣ်ဝံၤနီၤ, ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲတဖၣ်န့ၣ်လီၤ. ကွၢ်ဆၢၣ်မဲာ်နာ်က့ခဲအံၤ ရခၢၣ်န့ၣ် အိၣ်မူဝဲသ့နီၤ, ဝဲနာ်က့အမ့ၢ်ပ့ၤန့ၣ် ဝဲဒၣ်တၢ်ပၢဆှၢကရူၢ်တဖၣ်န့ၣ် တဘၣ်ကိၢ်ဒိၣ်ဝဲ, အတၢ်ဘၣ်ယိၣ်ဘၣ်ဘီလၢအဝဲသ့ၣ် ပှၤခူပူၤဝ့ၢ်ဖိလၢပှၤသဝီဖိသ့ၣ်တဖၣ်လီၤ. ဝဲတၢ်ပၢဆှၢ ကျဲ ကွၢ်ဆၢသ့ၣ်တဖၣ်ဒီး ပှၤန့ၢ်ဘၣ်က့ၤလၢာ်လံနီၤ, ကဟဲနုာ်ဝဲဖဲလဲၣ် ပှၤဟဲနုာ်သ့ဒီးထီၣ်ဖိထီၣ်လံ နကအိၣ်ဝဲဒၣ်တၢ်ပၢဆှၢထီၣ်ဖိထီၣ်လံန့ၣ် အတလဲၤကျဲလၢအတိၤနီၣ်ဂံၢ်တၢနီၣ်ဂံၢ်ခံနီတဘျီဘၣ်, ပှၤကလဲၤလၢပှၤကစၢ်ကျဲနီၤ, နလဲၤထီၣ်ထီၣ်လံနကျဲမ့ၢ်သ့ၣ်ညါတၢ်သ့တၢ်ပျးနမၤဘၣ်န့ၣ်, အန့ၣ်ခါန့ၣ် အိၣ်လၢတဲလီၤနီၤ, တၢ်မၤ ရၤမတံကီးတရံး ရှါကျဲတၢ်အိၣ်သးခဲခါန့ၣ် နတဲသုးခိၣ်ဒိၣ်စိဝဲ သုးခိၣ်ကျၢၢ်စိဝဲဟဲ control တၢ်ကစၢ်နီၤ, ကန့ၣ်အသိးန့ၣ် မၤကွံာ်ဒၣ်တဲာ်လံတဲာ်မသး အကျဲသနူသ့ၣ်တဖၣ်ဟံးသိဝဲဘျီန့ၣ်ယါ, လၢရၤမတံဝ့ၢ်ပူၤန့ၣ် အဂ့ၢ်န့ၣ် အဝဲဒၣ်တၢ်အီၣ်တၢ်အီလၢပျဲနုာ်လီၤခါန့ၣ် လၢယိၤကီၢ်ပှၤဟဲနုာ်လီၤတန့ၢ်ဘၣ်, ဒီးလၢ တဲလဲၣ်လၢကီၢ်ပယီၤတပၤန့ၣ် သိသ့ၣ်န့ၣ်ဟဲထီၣ်နာ်က့ တဟဲပျဲဟ့ၣ်လီၤဝဲဒၣ်ကါသိမတၤသိအီၤမနီၤ, ကန့ၣ်သိမ့ၢ်တန့ၢ်ဘၣ်ဒီး ဒွးလၢပှၤသိမ့ၢ်တန့ၢ်ဘၣ်ဒီး ပှၤလဲၤထီၣ်က့ၤလီၤကကီန့ၣ်နီၤ, နဝဲတၢ်ပၢဆှၢကရူၢ်ရၢဘၣ်အဂီၢ်န့ၣ်တလိၣ်ဝဲ လဲၤနုာ်ကျဲလၢတၢ်ကပၤန့ၣ် န့ၢ်သ့ဒီဒူၣ်နီၤ, ပတဲကဲမနီၤ တၢ်န့ၣ်တၢ်ဘၣ်ကိၢ်ဘၣ်ယိၣ်တအိၣ်ဘၣ်, တၢ်ဘၣ်ကိၢ်ဘၣ်ယိၣ်လၢအဝဲဒၣ် စိဝဲန့ၣ် ဟဲ control လၢကစၢ်လီၤန့ၣ် တၢ်ဒုးအဝီဝဲန့ၣ် နီၣ်ဂံၢ်တၢဒီးအါန့ၣ် ကမၤဝဲဒၣ် လၢကန့ၢ်န့ၣ် ဘၣ်ယိၣ်မနီၤ, ပကဘၣ် အဝဲဒၣ် ခီၣ်ဆၢအီၤတဲာ်တဲာ်လီၤ, ဘၣ်မနုၤလဲၣ် စိဝဲဟီန့ၣ် လၢအပူၤဒ့ဝံၤ လၢနီၢ်ဆိနီၤ, မ့ၢ်ဝဲနီၢ်ဆိနီၤ, အလဲၤထီၣ် control ကစၢ်ယဲန့ၣ် သ့ဝဲန့ၣ်တပှၢ်ဒီးနီၤ ခဲအံၤနီၢ်ဆိတကးလၢၤဘၣ်န့ၣ် သ့န့ၢ်ဝဲဆူတၢ်မဲာ်ညါရုၢ်လီၤခဲအံၤန့ၣ်, အကန့ၣ်အသိးန့ၣ် အသုးနီၣ်ဂံၢ်တၢဒီးအါဒၣ်တၢ်စုကဝဲၤဒီးဂ့ၤထီၣ်ဒၣ် drone သ့ၣ်တဖၣ်န့ၣ်ဂ့ၤ ဒီးကဘီယူၤဝဲဒၣ် ဟဲခးတၢ်က့ၤဘျီ အနီၣ်ဂံၢ်တၢဒီးအါက့ၤဘျီ နမၤတနၢၤက့ၤဘၣ်နီၤ, အဘၣ်ဃးလၢသုးက့ဃုဒီး မ့ၢ်ဝံၤဒံးရၤမတံဝ့ၢ်ကျဲတၢ်အိၣ်သးတၢ်ကစီၣ်ပာ်ဖျါကဒီးဝဲနီၤ, ဒီးယကတဲဘၣ်ဃးဒီးလၢ ကရံၣ်နံၤကီၢ်နီၤ, ကရံၣ်နံၤကီၢ်ဖဲမိၢ်ခံန့ၣ်နီၤ ခဲအံၤန့ၣ် ဖဲတဂီၤညါအံၤနီၤ ဒုးသုးမီၤစိရိၤဘီယူၤဒုးသုးတဖၣ်န့ၣ် ဟဲခးလီၤဒီးတၢ်လံနီၤ, လၢအပူၤဒ့ကွံာ်န့ၣ် ခးဝဲဖဲလါ လါကီး 17 သီန့ၣ်နီၤ, ခးဝဲဒၣ်န့ၣ် ပှၤသံန့ၢ်အဂၤ 30 ဘျဲၣ်ညါနီၤ, တၢ်ကစီၣ်ပာ်လီၤဒုးကဲတခိၣ်န့ၣ် တဲဝဲတဖၣ်အဂၤ 23 ဂၤ, တကးဘၣ်ခါန့ၣ် သံဝဲဒၣ်အဂၤ 30 ဘျဲၣ်နီၤ, ဒီးဖိဒံဖိသၣ် ဒီးသူၣ်က့သးပှၢ် ဒီးဘၣ်ဟးဂီၤဝဲဒၣ်တၢ်ဆါဟံၣ်မးနီၤ, ဖဲလိၤခးသဝီန့ၣ် တၢ်တလီၢ်တတီၤန့ၣ် ခဲအံၤဖဲလိၤခးသဝီဒီးနီၤ, လိၤခါလိၤဝဲ sorry မိၢ်ခံလီၤကမၤလိၤခါလိၤသဝီန့ၣ် ဖဲတဂီၤညါအံၤနီၤ 19 သီန့ၣ် ကဘီယူၤ Y-12 ဟဲခးလီၤထးဒီးမ့ၣ်ပိၢ်ယဲၢ်ဖျၢၣ်ဒီး လီၤတဲာ်ဝဲဒၣ်လၢ အလီၢ်ကဝီၤန့ၣ် တဲဝဲလၢ လီၤတဲာ်ဝဲဒၣ်တၢ်လီၢ်န့ၣ်ခံတီၤနီၤ, ဖဲဟဲခးလီၤဝဲဖဲဂီၤခီ 6 နၣ်ရံၣ် အဝဲဒၣ်မံးနံး 10 န့ၣ်နီၤ, ခးဝဲမိၢ်ခံလိၤခါလိၤသဝီန့ၣ် ကဘီယူၤ Y-12 န့ၣ် ဟဲခးလီၤတၢ် ကဘီယူၤန့ၣ် အဝဲဒၣ်မ့ၣ်ပိၢ်န့ၣ်ခံဖျၢၣ်နီၤ, တဘျီလၢတၢ်လီၢ်လၢအဝဲတတီၤန့ၣ် ခးဝဲဒၣ်ဒီး သၢဖျၢၣ်, ခဲလၢာ်န့ၣ် ဟဲခးလီၤဝဲဒၣ်ယဲၢ်ဖျၢၣ်, ဖဲတဂီၤညါအံၤလီၤနီၤ, ဒီးတၢ်ဘၣ်ထွံၣ်ဘၣ်ဒိခီန့ၣ် တၢ်တသ့ၣ်ညါလီၤတံၢ်ဘၣ်ဒီး ဘၣ်ဒိဘၣ်ထံးတအိၣ်ဒၣ်ဟီလီၤ, အဘၣ်န့ၣ်လၢညါတဘျီဟဲခးဝဲဒၣ်ဒီးပှၤသံဂၤ 30 ဘျဲၣ် ဘၣ်ဒိဘၣ်ထံးဒီဒူၣ်ဒီထၢနီၤ, တၢ်သူၣ်ထီၣ်သ့ၣ်တဖၣ်ဒၢးသ့ၣ်တဖၣ်လီၤပူၤလီၤပှီၤလၢာ်နီၤ ဒီးမီၤစိရိၤခီန့ၣ် တၢ်ဂံၢ်ဘါန့ၣ် အိၣ်ဝဲလၢကဘီယူၤတခါလီၤမးနီၤ, ဒီးအသုးဖိသီသ့ၣ်တဖၣ်နာ်က့န့ၣ် အတၢ်အိၣ်အါဘၣ်ဆၣ်နာ်က့န့ၣ် အဓိကန့ၣ် သူဝဲကဘီယူၤလီၤမးနီၤ, ဒီးကဘီယူၤန့ၣ် ခးတကွၢ်တၢၢ်ယဲၢ်မး နအိၣ်တသ့ဘၣ်ကဲဃဲၤနီၤ, အမ့ၢ်မၤဝဲကဘီယူၤကဲဒ်ဒ်ဒ် ပဝဲဒၣ်ပှၤဒူသဝီဖိအိၣ်လၢ ကညီကီၢ်စဲၣ်တပၤန့ၣ်ဒီး ကဲထီၣ်တၢ်ကီတၢ်ခဲဖးဒိၣ်နီၤ အဝဲတကးဝဲဘၣ်နီၤ, အဝဲသ့ၣ်အတၢ်ပညိၣ်န့ၣ် လၢအဝဲဒၣ်ကမျၢၢ်ထံဖိကီၢ်ဖိလီၤနီၤ, တၢ်လူၤခးဝဲလၢသုးတၢ်လီၢ်တၢ်ကျဲတသ့ၣ်ညါလီၤဝဲဘၣ်လီၤဒီး ခးဝဲလၢဒူသဝီပူၤပူၤလီၤနီၤ, ဘၣ်ဃးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဒၣ်လၢ ပကတီၢ်ထီၣ်တၢ်ဂ့ၢ်တၢ်ကျိၤလၢ ကဘၣ်ကုလသမဂ္ဂမးနီၤ, ဒီး ICJ သုးကရၢသ့ၣ်တဖၣ်န့ၣ် ဘၣ်ဃးလၢပဒုၣ်ဒါသုးမီၤစိရိၤမၤတၢ်တဘၣ်ဘၣ်န့ၣ် ပကတီၢ်ထီၣ်ဝဲစ့ၢ်ကီးနီၤ ဘၣ်လၢ IEC ဝဲဒၣ်တၢ်ပၢၢ်ဆၢကရူၢ်ဖီခိၣ်န့ၣ်သ့ၣ်တဖၣ်နီၤ ပကမၢဝဲဒၣ်ဟံးဝဲဒၣ်အရ့ တုၤလီၤတီၤလီၤန့ၣ်လီၤနီၤ. ဒီးပအါကိးပကျါန့ၣ် အါကိးတသ့ဘၣ်နီၤ ICJ န့ၣ်ကပျံၤဘၣ်ပယီၤက့ၤ တဘျီန့ၣ် အဝဲဒၣ် ကုလသမဂ္ဂနာ်က့အိၣ်လၢတဲလၢ အကမၤစၢၤပှၤ ပစးထီၣ် ဒုးတၢ်စးထီၣ် 21 တခါန့ၣ် အမၤစၢၤပှၤထံဖိကီၢ်ဖိလၢဘီကီဘီခဲန့ၣ် အတအိၣ်ဘၣ်နီၤ. တကးဒံးဘၣ်လၢပအိၣ်ဒိၣ်ခီၣ်သဲးသ့ၣ်တဖၣ်န့ၣ်န့ၣ် မ့ၢ်ဘၣ်ကွၢ်တကပၤန့ၣ် ဆိကမိၣ် မ့ၢ်မီၤစိရိၤတၢ်ဖံးတၢ်မၤတၢ်ကူၣ်တၢ်ဖျဲးဘၣ် အတၢ်ကူၣ်တၢ်ဖးဘၣ်. ပှၤဒဲကဝီၤဖိဒီးတဟ့ၣ်လီၤတၢ်အီၣ်လီၤဘၣ်နီၤ. လၢထံလီၢ်ကဝီၤတၢ်မၤအနးဝဲ ကမၤဒ်သိးလၢ ကမၤဃ့ဝဲဒၣ် ဝဲဒၣ်ပှၤကညီဖိသ့ၣ်မးနီၤ. ကညီကလုာ်ဒူၣ်သ့ၣ်န့ၣ် သုခံလီၤန့ၣ် သုသးတအိၣ်လၢဒုးလီၤတပၢၢ်ဆၢလၢၤဘၣ်န့ၣ် အဝဲပှၤသးကလိၤထီၣ်ယါန့ၣ် အမၤဝဲဒ်န့ၣ်ခီသ့ၣ်ညါလၢၤဘၣ်နီၤ. ယကွၢ်တၢ်ပသးန့ၣ် ဒ်ယံာ်ဒ်ဃံးဒီးဒ်လီၤနီၤ. ဒီး မ့ၢ်ကွၢ်လၢတၢ်ကစီၣ်လၢအဂၤတဲလီၤဒီးဝဲဒၣ်န့ၣ် post လီၤဘၣ်နီၤ. People's Spring Post န့ၣ် ဘၣ်ဃးလၢ အောင်ဇေယျ သုးကျိၤဟဲထီၣ်ဖဲန့ၣ် တဲဝဲဒၣ်လၢ အိၣ်လၢအဝးတၢ်ဖၠၣ်က့လီၤနီၤ အတိၢ်ဝဲတပၢၢ်ဘၣ်. ဒ်သိးဝးတၢ်ဖၠၣ်လၢခူလၢဝ့ၢ်န့ၣ် ဟဲထီၣ်ဝဲဒၣ်အနီၣ်ဂံၢ်နီၣ်ဒွးဒီး တအါဘၣ်ဆၣ်န့ၣ် ဟဲထီၣ်တကုာ်ဒီး ပခးဒီးဖဲန့ၣ် တၢ်ဂုာ်ခံလီၤ ဟဲထီၣ်တကုာ်ပခးဒီးဂုာ်ခံလီၤ. တၢ်မၤအသုးကျိၤဒီးဟဲထီၣ်ဘှီဒီး ဝဲဒၣ်ပနီၣ်ဂံၢ်နီၣ်ဒွးမ့ၢ်တနၢၤဘၣ်န့ၣ် ခိးတဲာ်ဝဲဒၣ်သုးကျိၤမ့ၢ်တန့ၢ်ဘၣ်ဒီး ဘၣ်လၢဟဲထီၣ်ကတုၤနီၤ. တၢ်ဟဲထီၣ်ဝဲဒၣ် အ့ရှါကျဲမုၢ်အသီန့ၣ် သုးကျိၤဟဲထီၣ်ခံဘိတဒၣ် ခံဘိဒီးခဲလၢာ်သုးကျိၤဃုဘိမးနီၤ ပျးန့ၣ် ဒီးလၢအဝဲဒၣ် အ့ရှါကျဲမုၢ်လီၢ်လံၤန့ၣ် ကီးတရံးဒီးဝဲဒၣ် ရၤမတံကျဲလီၢ်လံၤနာ်က့န့ၣ် သုးကျိၤထီၣ်ဃာ်လၢာ်နီၤ. တဘျီန့ၣ်တကးဒံးဘၣ် ကထီၣ်ဝဲန့ၣ် ကလဲၤထီၣ်ဝဲလၢဂီၤလ့ၤန့ၣ်တဂၤ ကလဲၤလူၤဝဲစ့ၢ်ကီးလၢဂီၤလ့ၤတနီၤဒီး ကထီၣ်ရှဲက့ၤဝဲဒၣ် မၠၣ်ဝတံၤဒီးကီးတရံးကျဲ အ့ရှါကျဲတနီၤန့ၣ် နာ်က့ တၢ်ကစီၣ်လၢ တၢ်ပၢၢ်ဆၢကရူၢ်ဒီးလၢ PDF တၢ်ကစီၣ်ပူၤတသန့အကွဲးမး ယကွၢ်န့ၣ် တဲဝဲအိၣ်လၢဝးတၢ်ဖၠၣ်လီၤ တၢ်ထီၣ်အတိၢ်ဝဲတန့ၢ်ဘၣ် ဒ်သိးသိးလၢညါလီၤနီၤ. ဟဲထီၣ်လၢညါန့ၣ် ဟဲထီၣ်တကုာ်ပခးဝဲဒၣ်ဘၣ်ဒိဘၣ်ထံးဒီးက့ၤလီၤ ခဲအံၤန့ၣ် ပထီၣ်တကုာ်ဒီးပခးဒီးဘၣ်ဒိဘၣ်ထံးက့ၤလီၤ ဒီးအသံဒီးအသံနာ်က့န့ၣ် အသုးနီၣ်ဂံၢ်အါမးန့ၣ်ခီန့ၣ် သံနာ်က့ဂၤ 20, 30, 40, 50 န့ၣ် ပှၤ 1000, 2000 ဒီး အတၢ်တလီၤစှၤဘၣ်. တၢ်လီၤစှၤနၤ 1000 န့ၣ် အိၣ် 1000 န့ၣ် နမၤတိၢ်တပၢၢ်ဒံးဘၣ်နၤ. အဝဲမ့ၢ်တၢ်ကစီၣ်လၢ တဲလၢကနံၤကစီၣ် က့ၤကဒါဒီးလၢအဝဲဒၣ် ကီးတရံးတၢ် မ့ၢ်ဝဲန့ၣ်နီၤ. ဝဲဒၣ်တၢ် ဘၣ်ဃးလၢဝဲဒၣ် စိဝ့န့ၣ်နီၤ ဟဲတီခိၣ်ရိၣ်မဲဝဲ control တၢ်ကစၢ်နီၤ. အဝဲသ့ၣ်တၢ်ဖံးတၢ်မၤတၢ်မၤအါမးသီတၢ်န့ၣ် ပဝဲဒၣ်ခဲန့ၣ် ပှၤတီၣ်ထီၣ်ဝဲလၢတဲ အဝဲဒၣ်ကုလသမဂ္ဂဒီး အဝဲဒၣ် ICJ ကီၢ်မးနီၤ. ICJ ကီၢ်န့ၣ် အါကိၢ်တသ့ဘၣ်နီၤ. ဘၣ်မနုၤလဲၣ် မဟါကိၢ်ကီၢ်ကၠီၣ်တဲၣ်ဒီး အဝဲဒၣ် Cambodia ဒုးလိာ်သးမးန့ၣ် အဝဲဒၣ် ဘၣ် ICJ မ့ၢ်ဟဲဖ့ၣ်ဆ့န့ၣ်ဘၣ်နီၤ. ကီၢ်အမဲရကၤဒီး တြူးဟဲလီၤအိၣ်ဖှိၣ်မးပှၤ တဲလိာ်သးမး အဝဲပတုာ်ကတၢ်ခးမးနီၤ. မ့တမ့ၢ်ဘၣ်န့ၣ် ကီၢ် ICJ န့ၣ် တဲဝဲတန့ၢ်ဘၣ်နီၤ. ခံမံၤတမံၤလၢပှၤလဲၤတဲသကိးကဒါန့ၣ်ညါ ပှၤ ကမက committee အကျါန့ၣ် ပၣ်ဃုာ်ဝဲဒၣ်ဒီး ကီၢ်ပယီၤဒ်မ့ၢ်နီၤ ပျဲလီၤတၢ်ဂီၤန့ၣ် မ့မ့ၢ်ပှၤကီၢ်န့ၣ် အဝဲဟးတဲကဲပှၤအကစၢ်ကီၢ်န့ၣ် အပြဿနာန့ၣ် တမၤဝဲနီတဘျီဘၣ်နီၤ မ့ၢ်အီၤလၢနီၤ. ဒီးတၢ်ကစီၣ်ခဲလၢာ်န့ၣ် ပှဲၤလီၤနီၤ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.